မဆါအံၤ ဖ့ၤဘြူၤအါလါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီဒီကလုာ်စၢဖှိၣ် KNU သုးက့ 1 လီၢ်ကဝီၤ ဘံလ့ကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ မဲပလံၤသုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 1 သီ ဂီၤခီ 11 နၣ်ရံၣ်ဆၢကတီၢ် KNLA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲတလါအတီၢ်ပူၤ မၤန့ၢ်ဝဲသုးတၢ်လီၢ်ကဝီၤန့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲ 120 မမ ဟးဝါစၢ်ကျိဖးဒိၣ်ဒီး ကျိဒီးကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. သုးမီၤစိရိၤပှၤသုးဖိဖီၣ်န့ၢ်ဝဲ 29 ဂၤအိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံအိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ကီၢ်ဆၣ် ယ့မြို့မ ပလံးတၢ်လီၢ်ကဝီၤ ဖ့ၤဘြူၤအါလါထီၣ် 1 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအပလံးသ့ၣ်တဖၣ် ဟဲဆှၢဝဲမ့ၢ်အဆၢကတီၢ်န့ၣ် ပှၤဂဲၤဃုာ်လၢထံကီၢ်အဂီၢ် ဘၣ်တၢ်ဖီၣ်တဃာ်အီၤနွံဂၤန့ၣ် အဝဲသ့ၣ် ဂုာ်န့ၢ်ဝဲပလံးအကျိဒီး က့ၤဒုးဝဲဒီးထီၣ်တဃ့ၢ်အိၣ်ပသ့ၣ်ညါဘၣ်န့ၣ်လီၤ. ဒုးဝဲပလံးအခါန့ၣ် ပလံးအခိၣ်ခိၣ်ခံတဂၤဒီး အပှၤခံဂၤခဲလၢာ်ကဆ့သံကွံာ် သၢဂၤဒီး ထီၣ်တဃ့ၢ်နွံဂၤအကျါန့ၣ် တဂၤန့ၣ် ယ့ဘလူအပှၤသုးဖိမၤစၢၤဝဲန့ၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရင်နီကီၢ်စဲၣ် ကရင်နီ ဒီးယိၤကီၢ်ဆၣ်ကဆီအဆၢ မိၢ်ဘဲ ခမရ 422 အပှၤသုးဖိသ့ၣ်တဖၣ် ဝၤနုာ်လၢမိၢ်ဘဲအဝ့ၢ်ကိးညါပူၤလၢ ဇန်နဝါရီလါထီၣ် 19 သီအနံၤ အပှၤသုးဖိဝၤနုာ်အါမးဒီး ကရင်နီပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဒုးအီၤ တၢ်ဒုးတံာ်တာ်ဒီးတနံၤကျၢၤဒီး တၢ်ဒုးဆူၣ်အိၣ်န့ၣ်လီၤ. ကရင်နီပာ်ဖှိၣ်အပှၤသုးဖိတခီပၤ မိၢ်ဘဲအဝ့ၢ်န့ၣ် တုၤလၢခဲအံၤဆၢကတီၢ် အဝဲသ့ၣ်ဟံးန့ၢ်ဝဲတၢ်စိတၢ်ကမီၤန့ၣ် ဒ်အဖၢမုၢ်န့ၣ်လီၤ. တကးဒံးဘၣ် ကရင်နီဒီး ယိၤကီၢ်ဆၣ်ကဆီအဆၢ စံၣ်စဲၣ်ကီၢ်ဆၣ် ရွှေတကူအသဝီအချၢ ဃိာ်တၢ်လုၢ်ခိၣ်အဖီခိၣ်အိၣ် သုးမီၤစိရိၤပှၤသုးဖိဒီး PNO ဘံၣ်ဘၢအပှၤသုးဖိသ့ၣ်တဖၣ်အိၣ်ဝဲအသုးတၢ်လုၢ်ခိၣ်န့ၣ် KNDF ပာ်ဖှိၣ်ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိသံကွံာ်အဂၤ 30 ဒီး မၤန့ၢ်ဝဲကျိခဲလၢာ်ကဆ့ 28 ခိၣ်အိၣ်န့ၣ်လီၤ. ဇန်နဝါရီလါထီၣ် 12 သီအနံၤ ဘီလၢခဲကီၢ်ဆၣ် မါထၣ်အသဝီဒီး ဝၤမလါအသဝီအကဆူး သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ KNDF ပာ်ဖှိၣ်ပှၤသုးဖိသ့ၣ်တဖၣ် ဟံးဝဲလၢမ့ၣ်ပိၢ်ဒီး သုးမီၤစိရိၤပှၤသုးဖိသံကွံာ်အဂၤ 10 လၢအဘျဲၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိလွံၢ်ခိၣ်အိၣ်န့ၣ်လီၤ. ဇန်နဝါရီလါဒီတလါအတီၢ်ပူၤ KNDF အပှၤသုးဖိသ့ၣ်တဖၣ်တၢ်ဒုးတီၢ်ပူၤန့ၣ် လီၤတၢ်ဒုးအိၣ်ဃုဂၤဒီး ဒီတလါအတီၢ်ပူၤ ကရင်နီကီၢ်စဲၣ်ဒီး ကရင်နီ ဒီးယိၤကီၢ်ဆၣ်ကဆီကီၢ်စဲၣ်တၢ်လီၢ်ကဝီၤသ့ၣ်တဖၣ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢကဘီယူၤ 31 ဝီ ခးလီၤတၢ်လၢကျိဖးဒိၣ်အဝီ 30 လၢအဘျဲၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢကဘီယူၤ ခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဖိသၣ်ခံဂၤဒီး ပှၤအိၣ်တၢ်ခဲလၢာ်ကဆ့သံကွံာ်နွံဂၤဒီး ဖိသၣ်သၢဂၤဒီး အိၣ်ဒီးအဃိအသးအပိာ်မုၣ်တဂၤဒီး လီၢ်ကဝီၤပှၤအိၣ်တၢ်ဖိခဲလၢာ်ကဆ့ဘၣ်ဒိ 14 ဂၤအိၣ်န့ၣ်လီၤ. မိၢ်ဘဲအဝ့ၢ် သုးမီၤစိရိၤအသုးကဘီယူၤတ့ၢ်လီၤမ့ၣ်ပိၢ်လၢကဘီယူၤအကျိဖးဒိၣ်ခးလီၤတၢ် ဒီး တ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အဃိ ဟံးအဖျၢၣ် 30 ဒီး တၢ်ဘူၣ်တၢ်ဘါတၢ်လီၢ်ကဝီၤသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ကရင်နီဒီးယိၤကီၢ်ဆၣ်ကဆီကီၢ်စဲၣ်တၢ်လီၢ်ကဝီၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone အဃိ ဟံး 38 ဖျၢၣ်ဘၣ်ဒိဟးဂီၤကွံာ်ဒီး တၢ်သိၣ်လိကၠိခံဖျၢၣ် သီခါဖၠၣ်လီၢ်ကဝီၤယဲၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဇန်နဝါရီလါဒီတလါအတီၢ်ပူၤ သုးမီၤစိရိၤပှၤသုးဖိတခီပၤအသုးခိၣ် ခိၣ်ခံတဂၤ အပှၤသုးဖိခွံဂၤခဲလၢာ်ကဆ့အဂၤ 10 န့ၣ် ဟဲစိာ်ဝဲကျိနွံခိၣ် ဟဲဝၤနုာ်တၢ်ကပီၤလၢ KNDF အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် ကၠဲၣ်တိၣ်အဝ့ၢ် ပိၣ်ခ့အသဝီ ဘံၣ်ဘၢအခိၣ်မၤလခံဒီး သဝီသးပှၢ်ပီလူး အဝဲသ့ၣ်တီခိၣ်ရိၣ်မဲဝဲဒီး သုးတၢ်သိၣ်လိဂီၢ်ဘၣ်မၤစၢၤဝဲ သးစၢ်တဂၤန့ၣ် ဃ့ဝဲတကလီၢ်ဒီး သးစၢ်လၢအဟံးတန့ၢ်သ့ၣ်တဖၣ်န့ၣ် ဖီၣ်ဝဲဒၣ်ဒီး လဲၤဆါဝဲလၢသုးမီၤစိရိၤပှၤသုးဖိတဂၤန့ၣ်န့ၣ် အကလီၢ် 60 အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် မ့လးကီၢ်ဆၣ် ဖ့ၤဘြူၤအါလါထီၣ် 1 သီ သုးမီၤစိရိၤပှၤသုးဖိသၢဂၤထီၣ်တဃ့ၢ်ဒီး ပကိယိၤမးအဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟးလူၤဃုဝဲ ဘၣ်ဆၣ်သနာ်က့တထံၣ်ဝဲဒံးဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ပသ့ၣ်ကီၢ်ဆၣ် သုးမီၤစိရိၤအသုး ခလရ 11 အသုးအလီၢ်အလၤအိၣ်ဒီးပှၤသုးဖိ 14 ဂၤဒီး ယ့ၣ်ကၠံကီၢ်ဆၣ် နီၣ်ဂံၢ် 344 ကျိဖးဒိၣ်သုးရ့ၣ် သုးခိၣ်ယီၤဒီးအပှၤသုးဖိခဲလၢာ်ခဲဆ့ 12 ဂၤန့ၣ် စိာ်တၢ်စူၢ်တၢ်ကီၢ်ဝဲ လၢ January လါထီၣ် 31 သီနံၤ ထီၣ်ထီၣ်ဃ့ၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ရွှေသောင်ယံအဝ့ၢ် ဝဲသ့ၣ်တခီပၤဒီး ရေကြည်ကီၢ်ဆၣ် မစလံကုန်းဒီး ကုန်းကြီးတခီပၤ အိၣ်လၢသုးတၢ်မဲာ်ညါတၢ်လီၢ်ကဝီၤအဆၢကတီၢ် ထီၣ်ထီၣ်ဃ့ၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအအိၣ်တ့ၢ်သ့ၣ်တဖၣ်န့ၣ် တဟးဃုဝဲအပှၤသုးဖိသ့ၣ်တဖၣ်ဘၣ်. ဝ့ၢ်အထီၣ်ဒီးတၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်သုးကွၢ်သုးဒီးတၢ်ဃံးဃံးန့ၣ်လီၤ. January လါထီၣ် 31 သီ ဂီၤခီ 4 နၣ်ရံၣ်အဆၢကတီၢ် ပသ့ၣ်အဝ့ၢ်နီၣ်ဂံၢ် 6 သုးတၢ်သိၣ်လိလီၢ်ကဝီၤ သုးမီၤစိရိၤပှၤသုးဖိအသီယဲၢ်ဂၤထီၣ်ထီၣ်ဃ့ၢ်အဃိ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အတၢ်လူၤဃုအီၤလၢ ဆိုင်ကယ် တူၢ်ဖ့ စွန်ပျိုကုန်း အသဝီတၢ်လီၢ်ကဝီၤ ဘၣ်ဆၣ်သနာ်က့တထံၣ်ဝဲဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. နီၢ်ကစၢ်လၢခံဒီးတၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် တမၤယိကီၢ်ဆၣ် ဖ့ၤဘြူၤအါလါထီၣ် 1 သီ မုၢ်ဃ့ၢ်လီၤအဆၢကတီၢ် လဲဒၣ်ဘူၣ်ဒါလီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ်ဟးဒီးဝဲဒၣ် ပှၤတီၢ်တၢ်ဆါဟံၣ်သိလ့ၣ်ဒီး ဖီၣ်ဝဲသးစၢ်အဃိ ဖီၣ်န့ၢ်ဝဲသးစၢ်နွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တမၤယိ သုးပလဲတၢ်လီၢ်ကဝီၤ ပလဲသ့ၣ်တဖၣ်ဒီး လီၢ်ကဝီၤသုးမီၤစိရိၤပှၤသုးဖိသ့ၣ်တဖၣ်ဒီးအတၢ်မဲာ်ချံသ့ၣ်တဖၣ် ဟးဖီၣ်ဝဲအိၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢ မါဒလ့ကီၢ်ဒိၣ် ပကၣ်အဝ့ၢ် ကိလီကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် January လါထီၣ် 31 သီ မုၢ်နၤခီ 9 နၣ်ရံၣ်အဆၢကတီၢ် ဟးဃုသ့ၣ်ညါဝဲဒၣ် တမှံၤစရီဒီး ဖီၣ်ဝဲသးစၢ်ခဲလၢာ်ခဲဆ့အိၣ်အဂၤ 30 န့ၣ်လီၤ. ဖဲမါဒလ့ကီၢ်ဒိၣ် ကၠၣ်ပဒၣ်ကီၢ်ဆၣ် သၣ်ကၠံကိအသဝီ ဝၤမၤတၢ်ဘူၣ်အဆၢကတီၢ် သုးမီၤစိရိၤပှၤသုးဖိအဂၤ 70 ဝၤနုာ်လၢ ပှၤမၤတၢ်ဘူၣ်လီၢ်ကဝီၤကိးညါပူၤဒီး က့ၤဖီၣ်ဝဲသးစၢ်ခဲလၢာ်ခဲဆ့ပာ်ထွဲအဂၤ 30 အိၣ်န့ၣ်လီၤ. မြောက်လက်ကြီးအသဝီဒီး ဆိတ်ထိန်းအသဝီ သးစၢ်လွံၢ်ဂၤန့ၣ် သုးမီၤစိရိၤပှၤသုးဖိက့ၤဖီၣ်ဝဲဒီး သဝီကိးညါပူၤသးစၢ်လၢအအိၣ်တ့ၢ်သ့ၣ်တဖၣ်န့ၣ် ထီၣ်ထီၣ်ဃ့ၢ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်ဒၣ်လီၤတၢ်ဘျုး.